ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထါညါဒုး ဖဲထံၣ်လိာ်ကဒီးသး တၢ်ကစီၣ်လၢအဝဲဒၣ် ခံဝီတဝီလီၤလံ, မဲာ်ဆါကီဒ်န့ၣ် ပာ်ဖျါထီၣ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ ပကညီဒီကလုာ်အမုၢ်နံၤ, ပကညီဒီကလုာ်မုၢ်နံၤ တၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဘျီဒ်န့ၣ် ခဲအံၤန့ၣ် ပကလဲၤကဒီးဝဲဒၣ်လၢ တၢ်ဂ့ၢ်တၢ်ကျိၤ တၢ်ကစီၣ်လၢ ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် တၢ်ဂ့ၢ်တၢ်ကျိၤအိၣ်ဝဲတခါလီၤမ့ၢ်နီၤ. သနာ်က့ တၢ်ကစီၣ်န့ၣ် အိၣ်ပိာ်ထွဲအသးတဘျုးခါညါ, အဃိန့ၣ် တၢ်ကစီၣ်ဒ်န့ၣ် အဝဲယကတဲဝဲတခါန့ၣ် ခီဖျိလၢခဲအံၤန့ၣ် တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢ အဝဲဒၣ် BGF ဒီးသုးမီၤစိရိၤန့ၣ် တၢ်ဖံးစၢဒိၣ်ထီၣ်ကဒါမ့ၢ်နီၤ, ခီပညီလၢ BGF လၢ ပာ်သးလၢထုးပာ်သး တဲာ်တဲာ်ဖျုးဖျုးတပၤန့ၣ် အဝဲသ့ၣ်တၢ်ဖံးစၢဒိၣ်ထီၣ်ကဒါဝဲ ဒီးသုးမီၤစိရိၤမ့ၢ်နီၤ. ဒီးတချုးလၢပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢဘၣ်ဃးဝဲဒၣ်လၢ သုးက့ခံတပၤ လၢကိးဒၣ်စယၣ်ကၠံတၢ်ဒုးဒုး တၢ်ဒုးဒုးတဝံၤတတဲာ်ဒံးဘၣ်. သနာ်က့တၢ်ကစီၣ်တနီၤန့ၣ် ဟဲဖျါထီၣ်အိၣ် ဖျါရၤလီၤသးအိၣ်မ့ၢ်နီၤ, ပမ့ၢ်ကွၢ်လၢပယီၤတၢ်ကစီၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်ဒုးန့ၣ် တၢ် အဝဲအိၣ်ဒၣ်လၢတၢ်ဒုးအဖၢမုၢ်ဒံးအဃိန့ၣ် နကတဲဖျါလၢလၢပှဲၤပှဲၤ လၢတၢ်တဝံၤတၢ်တဲာ်ဒံးဘၣ်ယဲအံၤလဲၣ် အဝဲ ပကတဲလဲၣ် အကံၢ်အစီတဖျါဂ့ၤဘၣ်မ့ၢ်နီၤ. အခီပညီခဲဒုးမ့ၢ်ဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ခံ သုးက့သၢ သုးက့ယဲၢ်ဒီးအဝဲဒၣ် သိၣ်မှံၤသုးလၢမ့ၢ်ဝဲဒၣ်ပသ့ၣ်ညါဝဲလၢ BPLA PDF သ့ၣ်တဖၣ် ဒီးသုးတြိၤလၢပယီၤကလုာ်ဒူၣ်ဖိလၢအသးစၢ်က့ၤသုးမီၤစိရိၤ လၢအဝဲသ့ၣ်တဒိးအိၣ်လၢ NUG တၢ်ကရၢကရိဖီလာ်ဘၣ်သနာ်က့ ပၢၢ်ဆၢတၢ်သကိးတၢ်ပာ်ဖှိၣ်ဃုာ်အသးဖဲန့ၣ် ဒုးမၤန့ၢ်တၢ် စုကဝဲၤတၢ်ပီးတၢ်လီဒီဒူၣ်မ့ၢ်နီၤ. တၢ်မ့ၢ်သးခဲဒုးဆၢကတီၢ်ခဲအံၤလၢ သုးက့ခံစယၣ်ကၠံတပၤန့ၣ် အဝဲမီၤစိရိၤတပၤဒီးတၢ်ခးလီၤကျိဘၣ်ဒိၣ် ဒီးတၢ်ကွံာ်လီၤဝဲဒၣ် မ့ၣ်ပိၢ်တကဘီယူၤတဝံၤတတဲာ်ဒံးဘၣ်အဃိဒီး တၢ်မၤန့ၢ်သုးမီၤစိရိၤ အတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ယဆိကမိၣ်ကဟဲလၢခံတပတီၢ် သုကထံၣ်ဘၣ်လီၤ. တဘၣ်ကိၢ်တဂ့ၤသနာ်က့ဒီး မၤန့ၢ်ဝဲဒီဒူၣ်လံမ့ၢ်နီၤ. ကျိဖးဒိၣ်ဒ်သိးဒ်သိး ကလုာ်ဒူၣ်အဂၤမၤန့ၢ်ဝဲကျိဖးဒိၣ်မျိာ်လၢပှၤဆီလီၤအိၣ်ဒီး ဘ့စ့ၢ်ကီးန့ၣ်မၤန့ၢ်ဝဲလံ. ဒီး rocket ဘိလၢအဒိၣ်လၢဘၣ် တၢ်ခးဝဲဒၣ်လၢ မျိာ်ဖးဒိၣ်တၢ်တၢၤလၢမ့ၣ်ပိၢ်လၢပတဲလဲၣ် အဝဲ ကျိဖးဒိၣ်ချံသ့ၣ်တဖၣ်အိၣ်ကလုာ်ကလုာ်မ့ၢ်နီၤ, ဒီးကျိချံကိၤဒီးသ့ၣ်တဖၣ်န့ၣ် ပှၤမၤန့ၢ်ဝဲဒီဒူၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂီၤန့ၣ် ဟးထီၣ်တလၢတပှဲၤဒံးဘၣ်, ဒီးတၢ်ကစီၣ်ဂ့ၢ်ကျိၤသ့ၣ်တဖၣ်န့ၣ် တၢ်ကပာ်ဂၢၢ်ပာ်ကျၢၤအီၤ ဒီးတၢ်ကဆူးတံၢ်ဝဲစရီတလၢတပှဲၤဘၣ်အဃိန့ၣ် ပတတဲလၢအဂ့ၢ်ဒံးဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်သုးက့ခံတပၤ, ဒီးမ့မ့ၢ်လၢသုးက့ဃုဟီၣ်ကဝီၤအီၤဒ်န့ၣ် ပယီၤသုးန့ၣ် ဟဲအါထီၣ်သပှၢ်ကတၢၢ်လီၤမ့ၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် ပယီၤသုးန့ၣ် မဟါကန့ၣ် ဆှၢထီၣ်အသုးလၢဝ့ၢ်တကူၣ်တပၤ, ဒီးလၢအဝဲဒၣ် အစ့ၣ်တီၤတၢ်စ့ၣ်ထးနါကၠိမ့ၢ်နီၤ လၢကလံၤထံး မုၢ်ထီၣ်ကလံၤထံး အသုးဝဲၤလီၢ်လၢအိၣ်လၢမီၣ်လမၠဲၣ်တပၤန့ၣ် ဆှၢထီၣ်အသုးသိလ့ၣ်အခိၣ် 10 န့ၣ်ဒုး အခဲန့ၣ်အတုၤဝဲဖဲကၠိဒိလံမ့ၢ်နီၤ, အဝဲကၠိဒိန့ၣ် ကၠိဒိန့ၣ် ခီပညီဖဲ ဖၣ်ဒီး အဝဲဒၣ် ကီၢ်ကရံးအဘၢၣ်စၢၤန့ၣ်မ့ၢ်နီၤ, အၡၣ်လါမးကျဲအဖီခိၣ်ဖဲန့ၣ် ဟးဝဲ 85 န့ၣ်မ့ၢ်နီၤ အဖီခိၣ်ဖဲန့ၣ် အဝဲန့ၣ်ပသ့ၣ်ညါဝဲလၢကၠိဒိဝ့ၢ်ဖဲန့ၣ် ဒုးသုးမီၤစိရိၤဟဲတုၤဝဲဒၣ်လီၤတံၢ်လံမ့ၢ်နီၤ. ခီပညီန့ၣ် အိၣ်ဝဲဒၣ်လၢ ဝ့စ့ၣ် ဝ့စ့ၣ်ဒီး ကီၢ်ကရံးအကၠါဖဲန့ၣ်မ့ၢ်နီၤ, ပသ့ၣ်ညါလၢ ကၠိဒိ ကိးဒၣ်လၢကၠိဒိဖဲန့ၣ် ဟီၣ်ကဝီၤဖဲန့ၣ် ကၠိဒိအကၠိဒိဖဲန့ၣ်မ့ၢ်နီၤ. အဝဲဖဲန့ၣ်ဒုးပသ့ၣ်ညါလၢ အဝဲသုးမီၤစိရိၤအသုးဖဲန့ၣ် သိလ့ၣ်ကအိၣ်ခိၣ် 10 အပှၤနီၣ်ဂံၢ်န့ၣ် တၢ်တယာ်ဝဲလၢကအိၣ်ဝဲဒၣ် ပှၤကညီ 200 ဃၣ်ဃၣ်မ့ၢ်နီၤ. အဝဲန့ၣ်လၢကဆှၢထီၣ်အသုးလၢရၤမတံ ခဲဒုးဆှၢထီၣ်ကဒီးအသုး ဘူးထီၣ်ဝဲလၢကီးတရံးတကပၤလံမ့ၢ်နီၤ. Okay ဒ်လဲၣ်ဒ်လဲၣ် ပကလဲၤဝဲဒၣ်တၢ်ကစီၣ်ဘၣ်ထွဲဘၣ်ဃးလၢတၢ်ဂ့ၢ်လၢအကဲထီၣ်သးခဲခဲအံၤ အဝဲလၢ BGF ဒီးသုးမီၤစိရိၤတကပၤ အတၢ်ဖံးစၢဒိၣ်ထီၣ်ကဒါက့ၤအဂ့ၢ်အကျိၤမ့ၢ်နီၤ. Okay တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးန့ၣ် ပကထံၣ်ဝဲလၢ page တၢ်ကစီၣ်တနီၤန့ၣ် ကွဲးဝဲတဘျုးခါညါ ဒီးပသ့ၣ်ညါစ့ၢ်ကီးလၢကညီတၢ်ကစီၣ် အဝဲၤကျိၤဒိၣ်ကတၢၢ် KNC န့ၣ် ပာ်ဖျါထီၣ်ကွဲးလီၤဝဲအိၣ်စ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်ဒ်အံၤ ဒီပုၢ်ဒီဝဲၢ် BGF တၢ်ထုးဖးသးဒီး BGF တၢ်ထုးဖးသးအဃိ ကလံၤထံးဟီၣ်ကဝီၤတဖၣ် ကလံၤထံးဟီၣ်ကဝီၤတၢ်ဒုးကဆူၣ်ထီၣ်အဂ့ၢ်န့ၣ် တၢ်အိၣ်သးဖျါထီၣ် တၢ်ကစီၣ်ဘၣ်တၢ်ပာ်ဖျါထီၣ်ဖဲလါ February အသီ 10 2024 အနံၤန့ၣ်လီၤ. ခီပညီန့ၣ် ကလံၤထံးမုၢ်ထီၣ်တကပၤန့ၣ် မ့မ့ၢ်လၢအဝဲကလံၤအစိးတကပၤ အမြောက်ပိုင်းတကပၤန့ၣ် ပသ့ၣ်ညါလံာ်သူၣ်မုာ်သၢဖု လၢကလံၤထံးဟီၣ်ကဝီၤတကပၤန့ၣ် အါတက့ၢ်မ့ၢ်ဝဲဒၣ် ပှၤလၢအိၣ်န့ၣ်မ့ၢ် sorry မ့ၢ်ဝဲဒၣ်တလၢၤသုးဒီးကညီ အဝဲကီၢ်စဲၣ်တၢ်ပၢဟီၣ်ကဝီၤသ့ၣ်တဖၣ်မ့ၢ်နီၤ ဒီးကရံၣ်နံၤသ့ၣ်တဖၣ် ဒီးအဝဲဒၣ်သုးမီၤစိရိၤ ပာ်ဂံၢ်ပာ်ဘါဝဲဒၣ် ကညီ ဖဲကညီကီၢ်စဲၣ်အပူၤန့ၣ် အသုးပၢၤကီၢ်ဆၢလၢအမ့ၢ်ဝဲဒၣ် BGF တဖၣ်န့ၣ် BGF တဖၣ်အတၢ်ဟံးဝဲ BGF တဖၣ်အတဟံးဝဲဒၣ်သုးမီၤစိရိၤအလါလဲအတၢ်အီၣ်လၢၤဘၣ်ဒီး BGF တဖၣ်ဆၢတဲာ်လီၤအသးလၢကအိၣ်က့ၤလီၤဆီဒၣ်တၢ် တၢ်ဂ့ၢ်အံၤအဖီခိၣ် သုးမီၤစိရိၤအခိၣ်အနၢ်ဒီး BGF ခိၣ်နၢ် တၢ်တဲသကိးတၢ်တၢၣ်ပီၣ်တၢၣ်ပီၣ်လိာ်သး အဝဲ တၢ်သးလီၤပလိာ်တအိၣ်လၢၤဘၣ်အလီၢ်ခံန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤအသုးလၢအအိၣ်ဖဲဝ့ၢ်ဖးအၣ်တဖၣ် စးထီၣ်ကတဲာ်ကတီၤ အထီၣ်အတၢ်လီၢ်တၢ်ကျဲဒီးမၤဂ့ၤထီၣ်ဝဲဒၣ် အဝဲသ့ၣ်တၢ်ဒီသဒၢအလီၢ် cover ဖိသ့ၣ်တဖၣ်ဒီး တၢ်လီၢ်တၢ်ဆီလီၤအါထီၣ်အသုးအါအါဂီၢ်ဂီၢ်န့ၣ်လီၤ. တဲဝဲဒၣ် သုးမီၤစိရိၤအရူအတ့လၢအရ့ဒိၣ် ဂ့ၢ်ဂီၤအူ ရ့ရူသ့ၣ်တဖၣ်ဖဲ ဝ့ၢ်ဖၣ်အၣ်အပူၤန့ၣ် တၢ်လီၢ်တၢ်ကျဲလၢ သုးမီၤစိရိၤတၢ်သူၣ်ထီၣ်အိၣ်ဒီးတၢ်လီၢ်တဖၣ် သုးစခါမ့ၢ်ဂ့ၤ, ပၢၤကီၢ်စခါမ့ၢ်ဂ့ၤ, အဝဲသ့ၣ်တ့ဂ့ၤထီၣ်ဝဲဒၣ် cover ဒီး ကျဲလၢအဟဲနုာ်လီၤလၢဝ့ၢ်ပူၤတကပၤ ကျဲမုၢ်ကျဲဘိသ့ၣ်တဖၣ်န့ၣ် သုးမီၤစိရိၤ ဒီးအပၢၤကီၢ်တဖၣ် မၤဆူၣ်ထီၣ်ဝဲတၢ်သမံသမိး, မၤဃံးထီၣ်ဝဲတၢ်သမံသမိး ဘၣ်ဃးတၢ်ဂ့ၢ်အံၤ ပှၤကူၣ်လဲၤမၤကၤတၢ်တဂၤ လၢအလ့ၣ်လိၤ ပှ့ၤတၢ်ဆါတၢ် လၢဝ့ၢ်ဖၣ်အၣ်ဒီး လူၢ်ပျဲၢ်, လူၢ်ပျဲၢ်မ့ၢ်နီၤ, ဝ့ၢ်ဖၣ်အၣ် ခီပညီ လၢပွဲဒီးဖၣ်အၣ်အဘၢၣ်စၢၤဝဲန့ၣ်မ့ၢ်နီၤ, လူၢ်ပျဲၢ်ဒီးဝ့ၢ်ဖၣ်အၣ် ဝ့ၢ်ခံဖျၢၣ်အဘၢၣ်စၢၤ ပှၤနီၣ်သိလ့ၣ်တဂၤပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ လူၢ်ပျဲၢ်ဒီးဝ့ၢ်ဖၣ်အၣ်ကျဲလဲၤဃီၤန့ၣ် တၢ်သမံသမိးအိၣ်ဝဲကတၢၢ်တၢၢ်လီၤ. ခီပညီလၢတပၤန့ၣ်သမံသမိး လၢတပၤဒီးသမံသမိးလီၤမ့ၢ်နီၤ, အိၣ်ဝဲဒၣ်ကတၢၢ်တၢၢ်လီၤ. တၢ်သမံသမိး ရၤဒိၣ်ထီၣ်န့ၢ်ဒံးအလီၢ်တဖၣ်အလီၢ်လီၤ. ဒီးအဝဲသ့ၣ်ကွၢ်လီၤတံၢ်သမံသမိးတၢ် တၢ်ဂီၤခိၣ်သ့ၣ်တဖၣ်စ့ၢ်ကီး ခီပညီမၢ်ပိတ့ၢ်မ့ၢ်နီၤ, သမံသမိးလီၤတံၢ်ဝဲဒၣ်မၢ်ပိတ့ၢ်စ့ၢ်ကီး ဒီးသိလ့ၣ်ပူၤ ပှၤနီၣ်ဂံၢ် ပှၤဒၢးသိလ့ၣ်မ့ၢ်အါန့ၣ် ကိးသမံသမိးဝဲဒၣ်ဖးယံာ်လီၤ. လၢဝ့ၢ်ပူၤတခီ မၤအါထီၣ်ဝဲတၢ်ဘံၣ်တၢ်ဘၢအလီၢ် covering တဖၣ်ဒီး တၢ်အိၣ်သးဒုး ပကွၢ်တယာ်ဒုး ပနၢ်ပၢၢ်သ့လံနီၤ, ခီပညီကမျၢၢ်ဒုး ခါမၤဘၣ်လံ တၢ်အိၣ်သးဝဲတယာ်ဒုး ပဝဲဒုးကစးထီၣ်တမံၤမံၤလီၤမ့ၢ်နီၤ, ခီပညီဒုးမၤဂ့ၤထီၣ်တၢ်လီၢ်တၢ်ကျဲပယီၤသုးန့ၣ်ဒ်န့ၣ်မ့ၢ်နီၤ. BGF တကပၤနီၤ တၢ်ပာ်သးလၢတၢ်ကအိၣ်လီၤစီက့ၤအဖီခိၣ် ဒ်သိး တၢ်ကဘၣ်ဂီၢ်ဖီဒ့ ကအိၣ်ထီၣ်က့ၤအဂီၢ်န့ၣ် ဖဲ BGF သ့ၣ်တဖၣ်ထုးဖးက့ၤအသး အဝံၤအလီၢ်ခံနီၤ ဒ်သိးတၢ်ဘၣ်ဂီၢ်ဖီဒ့ကအိၣ်ထီၣ်က့ၤအဂီၢ်န့ၣ် တဲဝဲဒၣ်မ့ၢ်နီၤ BGF ခိၣ်နၢ် နာ်က့နီၤ အတၢ်ကဲထီၣ်လိၣ် BGF ခိၣ်နၢ်ဒီးမီၤစိရိၤသုးခိၣ်သုးနၢ်တဖၣ် ဟဲတၢၣ်ပီတၢၣ်ပီဘၣ်ဆၣ်သနာ်က့နီၤ တၢ်ကဲထီၣ်လိၣ်ထီၣ်တအိၣ်ဝဲဘၣ်န့ၣ်လီၤ. BGF လၢအဆီလီၤတၢ်ဘံၣ်တၢ်ဘၢ အိၣ်တပူၤဃီဒီး သုးမီၤစိရိၤက့ၤမ့ၢ်ဂ့ၤ, အဝဲဒၣ်စခါပူၤမ့ၢ်ဂ့ၤ, မဲာ်ညါတၢ်ဒုးပျီတၢ်လီၢ်အါတီၤန့ၣ် BGF တနီၤဟးထီၣ်က့ၤဒီးက့ၤအိၣ်က့ၤလၢအနီၢ်ကစၢ် အသုးရ့ၣ်သုးထံးအလီၢ်အကျဲ ဒီဒူသဝီတဖၣ်န့ၣ်လီၤ. BGF အသုးလၢအဟးထီၣ်က့ၤလၢတၢ်အိၣ်ခိးသကိးတၢ်ဒီးသုးမီၤစိရိၤ က့ၤဆီလီၤက့ၤအတၢ်လီၢ်တၢ်ကျဲ လၢအကစၢ်စခါ အဟီၣ်ကဝီၤတဖၣ်န့ၣ် အဟီၣ်ကဝီၤတဖၣ်န့ၣ် လၢအခိၣ်အနၢ်ဟံၣ်ကရၢၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲသ့ၣ်စ့ၢ်ကီးမၤဂ့ၤထီၣ်အ cover တၢ်ခူတၢ်ပူၤ တၢ်ဆဲးကျိးအကျဲ တၢ်သမံသမိးဆီလီၤတၢ်ဘံၣ်တၢ်ဘၢဂၢၢ်ဂၢၢ်ကျၢၤကျၢၤ ကျၢၤမုဆူန့ၣ်လီၤ. ခီပညီန့ၣ် အဝဲသ့ၣ်နာ်က့ လၢထုးဖးက့ၤအသးတဒူၣ်လီၤမ့ၢ်နီၤ, လၢထုးဖးက့ၤသးဘၣ်န့ၣ် ထုးဖးအသးလီၤ က့ၤအိၣ်လၢတၢ်လီၢ်တၢ်ကျဲဒီးမၤဂ့ၤထီၣ်တၢ်လီၢ်အံၤလီၤ. ခီပညီ နမ့ၢ်ဟဲဒီးယယါနၤ ယမ့ၢ်လဲၤဒီးယကယါနၤ ပိၢ်စၢ်ဖျါဒ်န့ၣ်မ့ၢ်နီၤ. ဒီးဆၢကတီၢ်ခဲအံၤ BGF စီဆံၣ်သူး အိၣ်ဝဲတဝီနီၤ, အိၣ်ဝဲတဝီ တဝီလၢမ့ၢ်တကီသဝီမ့ၢ်နီၤ, တကီလၢသုးက့နွံတပၤ လၢတကီသဝီ ကျဲတဖၣ်န့ၣ် BGF စးထီၣ်တ့ဂ့ၤထီၣ်တၢ်လီၢ်အါအါဂီၢ်ဂီၢ်လီၤ. ပှၤကမျၢၢ်လၢအလ့ၣ်လိၤ ခီတဲာ်ဘၣ်ဟီၣ်ကဝီၤကျဲဖဲန့ၣ်တဖၣ် ထံၣ်ဝဲလၢ ဘိၣ်ဆံၣ်သူးနီၢ်ကစၢ်ဒၣ်ဝဲတီခိၣ်ရိၣ်မဲဝဲဒီး အပှၤသုးဖိခဲလၢာ်ကအိၣ်ပှၤနီၣ်ဂံၢ် 500 ဘျဲၣ်ဃၣ်ဃၣ် တ့ထီၣ်ဝဲ ခူ တ့ထီၣ်ဝဲဒၣ်တၢ်လီၢ် ခူတၢ်ပူၤ ဆီလီၤဂၢၤ ဂၢၤလီၤပျံၤထး ဒီးအဝဲထီၣ်စီထီၣ်မဲာ်တဲာ် ဒီးတ့ဂ့ၤထီၣ်ဖိ cover သ့ၣ်တဖၣ် ဒီဒူၣ်ဒီထၢ ဒီးခူတဲာ်တၢ်လူၢ်ဖိသ့ၣ်တဖၣ် မၤဂ့ၤထီၣ်ဝဲ တၢ်လီၢ်တၢ်ကျဲ ဒ်သိးတၢ်ဒီသဒၢတၢ်ကွၢ်ဆၢၣ်မဲာ်ဒီးဒုၣ်ဒါအဂီၢ်န့ၣ်လီၤ. ဆီလီၤအါထီၣ်ဝဲအဃိနီၤ အဝဲ ဒီးတဲဝဲဒၣ်မ့ၢ်နီၤ ဒီးကျိဒိၣ်ကျိထီသ့ၣ်တဖၣ်တၢ်ထံၣ်ဝဲတကးဘၣ်မဲာ်ညါ ကျိလၢအချ့စဲးလၤသ့ၣ်တဖၣ်အိၣ်ဝဲလၢဂ့ၤကိးဖျၢၣ်ဒဲးဃၣ်ဃၣ်န့ၣ်လီၤ. လၢတၢ်လ့ၣ်လိၤတဖၣ် တမၤတံာ်တာ်ဝဲကမျၢၢ်တၢ်လ့ၣ်လိၤဘၣ်. ဘၣ်ဆၣ်သနာ်က့ သံကွၢ်သံဒိးဝဲတၢ်ဂ့ၢ်ဘၣ်ထွဲဘၣ်ဃးဒီးဝ့ၢ်ပူၤတပၤပယီၤတၢ်အိၣ်သးမၤသးဒ်လဲၣ်စ့ၢ်ကီးန့ၣ်လီၤ. ဒီးကမျၢၢ်တဖၣ်တယာ်ဝဲတၢ်ဝဲဒုးတယံာ်လၢၤဘၣ်န့ၣ်လီၤ. တဲဝဲဒၣ်န့ၣ်မ့ၢ်နီၤ ခီပညီန့ၣ်လၢဘိၣ်ဆံၣ်သူးအိၣ်တၢ်လီၢ်လၢအဝဲတကီသဝီန့ၣ်မ့ၢ်နီၤ လၢအဝဲနာ်က့တ့ထီၣ်စခါကဲဒိၣ်ဒိၣ်မုၢ်မုၢ်လီၤ. အဝဲဆီဂ့ၤထီၣ်ဂ့ၤ ဆီဂ့ၤထီၣ်ဖိ တ့လဲၤလိၤလီၤအဖၢမုၢ်နီၤ ကမျၢၢ်လၢလ့ၣ်လိၤဖဲတဖၣ်န့ၣ်ထံၣ်ဝဲလံမ့ၢ်နီၤ. ဒီးဖဲသုးမီၤစိရိၤဒီး BGF တၢ်ထံၣ်လိာ်တၢၣ်ပီသကိးအခါ BGF အပှၤကျါတဂၤ ပာ်ဖျါထီၣ်ဝဲလၢတၢ်တၢၣ်ပီသကိးအဖီခိၣ် ကန့ၢ်ဘၣ်သကိးတၢ်စံးဆၢအဂီၢ် တၢ်ပာ်လီၤဝဲတၢ်ဆၢကတီၢ်တနွံန့ၣ်လီၤ. ဖဲမဟါကလါ January အလၢာ်အသီန့ၣ် တနွံအတီၢ်ပူၤနီၤ တၢ်စံးဆၢခံခီခံကပၤလၢမ့ၢ်တအိၣ်ထီၣ်ဘၣ်ဒုး တၢ်ကစဲးမၤသးဒ်လဲၣ်ဒုး ပတဲလီၤတံၢ်တသ့လၢၤဘၣ်. ဘၣ်ဆၣ်ဆၢကတီၢ်ခဲအံၤ BGF ခိၣ်နၢ်တဖၣ်ပာ်ဖျါထီၣ်ဝဲလၢ ခိးကွၢ်ဒံးဝဲ တၢ်အိၣ်သးအသီ 10 အတီၢ်ပူၤ တၢ်လီၤဆီဒုးကအိၣ်ထီၣ်တခါခါ လီၤတံၢ်လံန့ၣ်လီၤ. အဝဲတဲဝဲဒၣ်ဖဲ လါ January 31 သီအနံၤန့ၣ်လီၤ. ခီပညီတနံၤညါဒ် လၢသီ 10 လံ. မ့ၢ်ဝံၤလီၢ်ခံန့ၣ် မ့ၢ်တဒိးန့ၢ်ဘၣ်တၢ်စံးဆၢ နီတမံၤလၢမီၤစိရိၤဘၣ်ဒီး အဝဲဒၣ်စးလါ January အ 31 သီ ခဲလါ February လၢကညီကီၢ်တခီ 11 သီလံအဃိန့ၣ် ခါလၢကဟဲန့ၣ် တၢ်လီၤဆီကအိၣ်ထီၣ်ပှဲၤန့ၣ်လီၤ. အကလီၤဆီကအိၣ်ဒ်လဲၣ်ဒ်ယတဲတသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ. မ့ၢ်အကခးတၢ်ပယီၤဧါ, မ့တမ့ၢ်ဒီး အဝဲကမၤဒ်လဲၣ်အီၤဒ်န့ၣ် ကွၢ်လၢမ့ၢ်ဖျါနီၢ်မးဒီး ပကစံးဆၢလိာ်သးန့ၣ်လီၤနီၤ. အိၣ်ဒၣ်လၢအတဲဖျါဒ်န့ၣ်လီၤ. ဖဲတၢ်တၢၣ်ပီတၢၣ်ပီတၢ်ဂ့ၢ်အဖီခိၣ် BGF တကပၤ ဒ်တၢ်ပာ်သး တၢ်ထုးဖးက့ၤသးဒီး သုးမီၤစိရိၤ ကစဲးလဲၤဝဲကျဲဒ်န့ၣ်လီၤ. တပာ်ဃုာ်ပာ်ဂီၢ် ဒီးတမၤဃုာ်ဝဲဒၣ်ပှၤနီတဖုဘၣ်. ကအိၣ်လီၤဆီက့ၤဒၣ်တၢ် ဒီးအဝဲတက့ၤပီစ့ၢ်ကီးဒီးသုးမီၤစိရိၤဘၣ်အဂ့ၢ်န့ၣ် BGF နဲၣ်ရွဲၣ်ခိၣ်ကျၢၢ်စီၤဆံၣ်သူးစံးဝဲဒၣ်ဖဲ အဝဲတၢ်သံကွၢ်ဝဲလၢ အဝဲတၢ်ကစီၣ်ကွဲးလိာ်သန့တဖၣ်အပူၤစ့ၢ်ကီးန့ၣ်လီၤ. ဒီးကတိၤလီၤဝဲလၢတၢ်ကစီၣ်ဝဲၤကျိၤ ဒီးတၢ်ကိးသံကွၢ်အီၤစ့ၢ်ကီးအဖီခိၣ်ဖဲန့ၣ်န့ၣ်လီၤ. ဒီးသုးမီၤစိရိၤတကပၤ သုးမီၤစိရိၤတကပၤန့ၣ် မ့ၢ်စးထီၣ်ခးလီၤကျိဒုး မ့ၢ်လီၤဘၣ်လၢကမျၢၢ်ဒူသဝီအကျါ တၢ်ကီတၢ်ခဲမ့ၢ်ပိာ်ထွဲအီၤဒီးကမျၢၢ်ဒုး ပဝဲတကပၤစ့ၢ်ကီးဒုး ပကစဲး ဂုာ်ကျဲးစၢးထီဒါက့ၤအီၤတဲာ်တဲာ်ဖျုးဖျုး ဒီးပတလိၣ်ဘၣ်စ့ၢ်ကီးတၢ်ဒုးတၢ်ယၤဒံးဘၣ်ဖဲခါအံၤ လၢကမျၢၢ်တကပၤ တၢ်ဟဲဝံမ့ၢ် တၢ်ဟဲဝံဟဲစိာ်မ့ၢ်အိၣ်ထီၣ်လၢဘၣ်ကဘၣ်ကွၢ်ဆၢၣ်မဲာ်တၢ်ဒုး ပကစးထီၣ်ဒုးလီၤ. သနာ်က့ ကမ့ၢ်ဝဲတၢ်လီၢ်လၢဟီၣ်ကဝီၤသ့ၣ်တဖၣ်အသိးနီၤ, မ့မ့ၢ်တၢ်လီၢ်လၢအဂၤဒုးတလိၣ်ပတဲလၢၤဘၣ် ကညီဖိဒုးဒီဒူၣ်လံမ့ၢ်နီၤ, တၢ်လီၢ်လၢဟီၣ်ကဝီၤမ့ၢ်စးထီၣ်ဒီးဝဲကယါဝဲဒ်န့ၣ်မ့ၢ် ကွဲးဒ်န့ၣ်န့ၣ်လီၤ. ဒီးခီဖျိလၢ BGF တကပၤ တဟ့ၣ်က့ၤသုးမီၤစိရိၤတၢ်စံးဆၢနီတမံၤစ့ၢ်ကီးဘၣ်, ကတိၤဝဲတဲာ်တဲာ်ဖျုးဖျုးလၢ တမၤသကိးတၢ်ဒီးသုးမီၤစိရိၤဘၣ်ဝံၤ ဆၢကတီၢ်ခဲအံၤ ဝ့ၢ်ပူၤ တၢ်လီၢ်တဖၣ်န့ၣ် သုးမီၤစိရိၤတဖၣ်မၤအါထီၣ်တၢ်ဘံၣ်တၢ်ဘၢ, ဆှၢအါထီၣ်အသုး မၤဂ့ၤထီၣ်အတၢ်လီၢ်အါအါဂီၢ်ဂီၢ်လၢဝ့ၢ်ပူၤတကပၤန့ၣ်လီၤ. ဒီးဆၢကတီၢ်ခဲအံၤ ကွဲးဝဲဒၣ်မ့ၢ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး PDF တၢ်ဒုးယံၤတ့ၢ်ဝဲ ကထီၣ်ဘးခံလါလံ, ဖဲကီးတရံးဝ့ၢ်ပူၤအံၤ သုးမီၤစိရိၤတကပၤနာ်က့ အိၣ်ခိး အဝဲအိၣ်ခိးခီၣ်ဆၢဝဲကျၢၤမုၢ်စု ဒီးခံခီခံကပၤလၢတၢ်ဒုးဆူၣ်ဘၣ်သဂၢၢ်ဝဲဖီခိၣ်န့ၣ်လီၤ. ဆၢကတီၢ်ခဲအံၤ ဝ့ၢ်ဖၣ်အၣ်ပူၤ သုးမီၤစိရိၤအရူတဖၣ် ရူတနီၤဃဲၣ်လီၤက့ၤဝဲဒၣ်အ signboard မ့ၢ်နီၤ, ခီပညီ ရူတ့လၢဝ့ၢ်ဖၣ်အၣ်ပူၤ သုးမီၤစိရိၤအရူတဖၣ်န့ၣ် ဃဲၣ်လီၤက့ၤဝဲဒၣ် ရူတ့သ့ၣ်တဖၣ် signboard ဒီးစရီတနီၤ မၤဟးဂီၤက့ၤဝဲလံန့ၣ်လီၤ. ဘၣ်ဃးတၢ်ဂ့ၢ်အံၤ သုးမီၤစိရိၤခိသွဲဝဲၤကျိၤဝဲၤဒၢးအလီၢ် ဖဲဝ့ၢ်ဖၣ်အၣ် ပှၤမၤတၢ်ဖိတဂၤစံးဘၣ်ဝဲဒၣ်ဒ်အံၤလီၤ တဲဝဲဒၣ်မ့ၢ်နီၤ. စံးဘၣ်ဝဲဒၣ် ဒီးတဲဖျါဝဲဒၣ်ဒ်အံၤနီၤ, ဖဲလါ February ထီၣ်ဝဲဒၣ် 6 သီတုၤလၢ 8 သီန့ၣ်နီၤ, 2024 အနံၣ်န့ၣ် ပှၤမၤတၢ်လၢမီၤစိရိၤအရူအတ့တဖၣ်န့ၣ်နီၤ, ဘၣ်ဃဲၣ်လီၤက့ၤဝဲရူ symbol သ့ၣ်တဖၣ်နီၤ, ခီပညီဒီး မ့မ့ၢ်လၢ တၢ်သမံသမိးရူဧါ, ပီၢ်ရီရူဧါ, အဝဲ ရူလၢအိၣ်ဆီလီၤသးလၢမီၤစိရိၤစုဒုၣ်စုတီၤဖီလာ်မ့ၢ်နီၤ, လီၤဆီဒၣ်တၢ်လၢအမ့ၢ်ဝဲခိသွဲရူ, နီၤ ခိသွဲရူအံၤနီၤ ပှၤတီခိၣ်ရိၣ်မဲတၢ်တဖၣ်မၢကရီကဒးဝဲဒၣ် ပှၤမၤတၢ်ဖိသ့ၣ်တဖၣ်လၢရူပူၤ လၢကဃဲၣ်လီၤက့ၤဝဲ symbol ဒီးမၤဟးဂီၤက့ၤလံာ်စရီသ့ၣ်တဖၣ်, ဒီးဒွဲၣ်အူက့ၤလံာ်စရီသ့ၣ်တဖၣ်လၢအဆိအချ့န့ၣ်နီၤ, ပှၤမၤတၢ်ဖိတဂၤစံးဝဲလီၤ. သးတယာ်တၢ်ဒုးတဘၣ်နီတမံၤဘၣ်. ဖဲန့ၣ်အခါ သးကွၢ်ပှၤ ရူခိၣ်ရူနၢ်ဒီးမီၤစိရိၤသုး ဒီးပၢၤကီၢ်သ့ၣ်တဖၣ် ကွၢ်လီၤမဲာ်တဲသကိးတၢ်လီၤဂာ်ဒ်သိးလၢ နၢ်ဟူဘၣ်တၢ်ကစီၣ်လၢလီၤဆီ လၢတၢ်ဘၣ်ယိၣ်အိၣ်ဝဲတမံၤမံၤန့ၣ်လီၤ. ဒီးနံၤဝဲန့ၣ်စ့ၢ်ကီး ပှၤပျဲက့ၤဝဲလၢရူန့ၣ် တုၤလၢဟါလီၤခီမးပက့ၤဘၣ်လၢဖံန့ၣ်လီၤ. ခီပညီန့ၣ် တၢ်အိၣ်သးဒုးကလဲၤသးတမံၤမံၤမ့ၢ်နီၤ. ဆၢကတီၢ်ခဲအံၤ ဘၣ်ဃးဒီး BGF တၢ်အိၣ်လီၤဆီက့ၤအတၢ်ဂ့ၢ်အံၤ လီၤဂာ်ဒ်သိး ဟီၣ်ကဝီၤတၢ်လီၢ်အါတီၤတၢ်ဒုးအမဲာ်သၣ်လၢအသီတခါလီၤ. သုးမီၤစိရိၤတကပၤ တၢ်ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ဟ့ၣ်တၢ်ဃၣ်လၢကီၢ်ဒီတဘ့ၣ်အဖၢမုၢ် BGF တၢ်မၤအဖီခိၣ်ဒ်အံၤ, လီၤဂာ်ဒ်သိး သုးမီၤစိရိၤဘၣ်သဂၢၢ်ဒီးတၢ်စဲးအီၤဒီးတၢ်စုၣ်မဲ လၢအခိၣ်စူၤလၢဘၣ်တူၢ်ဝဲနးနးကလဲာ်တခါလီၤ. သုးမီၤစိရိၤအဂီၢ် တၢ်ဂံၢ်တၢ်ဘါလီၤစှၤဝဲဖးဒိၣ်လီၤ. ဘၣ်ဃးတၢ်ဂ့ၢ်အံၤ ကလုာ်ဒူၣ်ပှၤဃိထံထံရူၢ်ကီၢ်သဲး လၢအဝဲထံရူၢ်ကီၢ်သဲး ပှၤကရၢအခိၣ်လၢမ့ၢ်ဝဲတလၢၤကီၢ်တၢ်ဂုၤထီၣ်ပသီထီၣ် ပှၤကယၢကယဲတၢ်တဂၤလၢအမံၤဝဲ နါပညါမိၢ်န့ၣ် ဖဲပဲာ်ထံနီၤဖးဒီးစံးဝဲဒၣ်ဒ်အံၤလီၤ. တဲဝဲဒၣ် သုးမီၤစိရိၤဒီး BGF အတၢ်တၢၣ်ပီသကိးတၢ်သးလီၤပလိာ်တအိၣ်လၢၤဘၣ်အဖီခိၣ်အံၤ ဖဲအပူၤကွံာ်လါ January တၢ်ကလုၢ်ဟးထီၣ်လၢစီၤဆံၣ်သူး အတၢ်ကတိၤလီၤတၢ်အဖီခိၣ်တဖၣ် ခါလၢကဟဲတၢ်အိၣ်သးကလီၤဆီတမံၤမံၤအဂ့ၢ်န့ၣ် တၢ်ဂ့ၢ်တဖၣ်ဟးထီၣ်သီၣ်ထီၣ်ဝဲလၢတၢ်ကစီၣ်အါပူၤ ကရၢလၢတၢ်ကစီၣ် လၢတၢ်ကစီၣ်ဝဲၤကျိၤဝဲၤဒ့အါပူၤန့ၣ် ဒီးတၢ်ကစီၣ်ဝဲၤကျိၤဝဲၤဒ့အကရၢကရိတဖၣ် ကိးသံကွၢ်ဝဲစီၤဆံၣ်သူး အတၢ်ကတိၤဆၢက့ၤတၢ်တဖၣ်အဖီခိၣ်အံၤ လၢနါပညါမိၢ်စံးဆၢဝဲလၢပဝဲဒၣ်ကလံၤထံးတကပၤ ပမ့ၢ်တဲန့ၣ် တဲဝဲဒၣ် ဆၢကတီၢ်ခဲအံၤ တၢ်ကတီၢ် ဆၢကတီၢ်ခဲအံၤ တၢ်ကတီၤထီၣ်သး sorry တၢ်ကတီၤထီၣ်သး တၢ်ဒုးတၢ်ယၤစ့ၢ်ကီး ကဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်န့ၣ် လီၤတံၢ်ဝဲလီၤ. လၢတၢ်ကနုာ်လီၤသ့ဝ့ၢ်ပူၤမ့ၢ်ဂ့ၤ, တသ့ဝဲဒၣ်ဝ့ၢ်တဖၣ်မ့ၢ်ဂ့ၤ, ဒုးပတဲလီၤတံၢ်တဘၣ်ဘၣ်. လၢသးတဂၤတၢ်နၢ်ပၢၢ်ဒုး တၢ်ပၢၢ်ဆၢသုးပာ်ဖှိၣ်တကပၤ မ့ၢ်တၢ်ဒုး လၢအမၤနၢၤတၢ်အဂံၢ်ဆူၣ်ဘါဆူၣ်အဖၢမုၢ်အဃိ, ဒုးယၤရဲၣ်ကျဲၤဆူမဲာ်ညါဒီး ဒုးယၤရဲၣ်ကျဲၤဆူမဲာ်ညါဒီး တၢ်ကစဲး ခီပညီ တၢ်စံးဆၢ တၢ်တယာ်လီၤတံၢ်အီၤတဘၣ်ဘၣ်အမဲာ်ညါန့ၣ် ဘၣ်ဆၣ်သနာ်က့ လၢ KNU, KNLA ဒီး PDF တၢ်ဟူးတၢ်ဂဲၤအဖီခိၣ်အံၤ ဒုးတၢ်အိၣ်သးဖျါလၢတၢ်ဒုး အမျးကယၤကဆူၣ်ထီၣ်လီၤတံၢ်န့ၣ် သးတဲလီၤတံၢ်သ့ဝဲန့ၣ်လီၤ. တဲဝဲဒၣ် လၢတၢ်ဂ့ၢ်အံၤအဖီခိၣ် KNU တကပၤ ဘၣ်ဃးဒီး BGF အတၢ်ထုးဖးသးဒီး သုးမီၤစိရိၤအံၤအဖီခိၣ် တၢ်ပိာ်ထွဲထီၣ်အခံတၢ်ဂ့ၢ်တဖၣ် လၢတၢ်ကပာ်ဖှိၣ်သးဒုးဆၢက့ၤသုးမီၤစိရိၤအဖီခိၣ်အိၣ်ဖျါသးအဃိ ဖဲဆၢကတီၢ်ခဲအံၤ တသီခံသီတီၢ်ပူၤအံၤ သုးမီၤစိရိၤတကပၤနာ်က့ မၤဂ့ၤထီၣ်အသုးတၢ်လီၢ်တၢ်ကျဲ လၢဝ့ၢ်လၢအိၣ်ဆီလီၤသးလၢအဘူးဒီးကညီကီၢ်စဲၣ်ဟီၣ်ကဝီၤသ့ၣ်တဖၣ် တၢ်လီၢ်အါတီၤဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဒီးမီၤစိရိၤသုးသ့ၣ်တဖၣ် ဆှၢအါထီၣ်အသုးအါအါဂီၢ်ဂီၢ်စ့ၢ်ကီးလီၤ. ဆၢကတီၢ်ခဲအံၤ ကလံၤစိးတကပၤ တၢ်ဒုးသဟီၣ်ဆူၣ်ဝဲအသိး လၢ BGF တၢ်ထုးဖးသးဒီး ကလံၤထံးတကပၤနာ်က့ တၢ်ဒုးတၢ်ယၤအိၣ်ဒ်န့ၣ်အသိး အက့ၢ်အဂီၤဖျါဆူၣ်ထီၣ်ဒီး လၢပဝဲကလံၤထံးဟီၣ်ကဝီၤအံၤ တၢ်ဒုးတၢ်ယၤအက့ၢ်အဂီၤ တၢ်ကတီၤထီၣ်သးခံခီခံကပၤလၢ ဖျါဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ပတဲလီၤတံၢ်သ့လီၤ. တၢ်ဒုးတၢ်ယၤလၢကဟဲအိၣ်သဂၢၢ်ပှၤခါဆူညါန့ၣ် ပကအိၣ်ခိးကွၢ်သကိး ဒီးတၢ်အိၣ်သးသ့ၣ်တဖၣ်မးပတဲလီၤတံၢ်ကသ့လီၤ. ခီပညီန့ၣ် လၢမြောက်ပိုင်းတပၤန့ၣ် ကလံၤစိးတပၤဒီးယၤလံ, ကလံၤထံးတကပၤနာ်က့ဒီး ယဆိကမိၣ်ဒီးပှၤလၢ ဃိထံတၢ်ဂ့ၢ်တၢ်ကျိၤတၢ်ကစီၣ်လၢအဒိၣ်ဖၣ်န့ၣ် ကသ့ၣ်ညါဝဲလီၤမ့ၢ်နီၤ. သနာ်က့တတဲဘၣ်သုခဲလၢာ်ဘၣ်. တၢ်အိၣ်သးဒုးကမၤသးဒ်လဲၣ် ကလဲၤသးဒ်လဲၣ်ဒုး ဒ်တဲတ့ၢ်အသိးဒီးဖျါသးဖျါဖးဒိၣ်လံမ့ၢ်နီၤ. သနာ်က့ပကကွၢ်စါခါလၢကဟဲတၢ်အိၣ်သးမ့ၢ်နီၤ. အခဲအံၤဒုးဘၣ်ဃးလၢဒုးယၤရဲၣ်ကျဲၤဒုး ဒ်ပတဲသ့ၣ်ညါအသိးလီၤမ့ၢ်နီၤ. သုးက့ဃုဒုးပာ်လၢထုးထီၣ်ပာ်ဖျါဝံၤလံ လၢတၢ်တၢၣ်ပီၣ်တၢၣ်ပီသကး လၢပကညီကီၢ်စုကဝဲၤလၢ အဝဲ KNU KNLA ပာ်နၢ် တၢၣ်ပီၣ်တၢၣ်ပီသကိးလိာ်သးဝံၤလံစ့ၢ်ကီးမ့ၢ်နီၤ. သနာ်က့တၢ်တၢၣ်ပီၣ်သကိးအဂ့ၢ်အကျိၤအကျဲဒ်လဲၣ်အီၤဒ်န့ၣ် ပတတဲဖျါဘၣ်မ့ၢ်နီၤ. တၢ်တခါန့ၣ်အီၤဒ်ပကကွၢ်လီၤ. အဝဲန့ၣ်တမ့ၢ်လၢတၢ်လၢကမၤထီဒါပပှၤကလုာ်နီတမံၤဘၣ်. ကမ့ၢ်ဝဲတၢ်တခါလၢ တၢ်ကဘၣ်ကွၢ်ဆၢၣ်မဲာ် ဒီးတၢ်ကမၤလီၤပှီၢ်မီၤစိရိၤလီၤမ့ၢ်နီၤ. လၢသ့ၣ်ညါထွဲန့ၣ် အဝဲန့ၣ်အီၤဒီးကွၢ်လၢကဟဲခါလၢကဟဲ တၢ်ဟူးတၢ်ဂဲၤအကံၢ်အစီကဖျါထီၣ်ဝဲဖဲန့ၣ် ကအိၣ်ဒီးခါဆူညါအဂီၢ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်အီၤဒ်န့ၣ် BGF တကပၤအီၤဒ်န့ၣ် ပကတဲလဲၣ် တနီၤဒုးတၢ်သးလီၤပလိာ်ကအိၣ်လီၤ, တနီၤဒုးတၢ်သးလီၤပလိာ်တအိၣ်ဘၣ်. လၢပဝဲကညီဖီၣ်စုကဝဲၤမးန့ၣ် လၢအထီဒါသကိးသုးမီၤစိရိၤမးန့ၣ် တၢ်ထံၣ်လီၤပလိာ်သးကဒဲဒဲကျါစ့ၢ်ကီးတအိၣ်ဘၣ်, အိၣ်ဝဲဒၣ်ဒီဒူၣ်လီၤမ့ၢ်နီၤ. အဃိတၢ်မ့ၢ်တၢ်ဂ့ၢ်ကီတခါလီၤ. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤ တဖုဂ့ၤတကရၢဂ့ၤ တၢ်တိာ်ပာ် တၢ်တိာ်ကျဲၤ အိၣ်လၢကဒုးလီၤပှီၢ်သုးမီၤစိရိၤဒီး ကမ့ၢ်ဝဲ တၢ်ပညိၣ်တခါဃီဒီးကမၤနၢၤတၢ်ဃူဃူဖိးဖိးမ့ၢ်နီၤ. တၢ်မၤနၢၤမ့ၢ်အိၣ်သနာ်က့န့ၣ် တၢ်ဃူတၢ်ဖိးဒီးကအိၣ်ထီၣ်န့ၣ် ကဘၣ်ပိာ်ထွဲစ့ၢ်ကီးအခံန့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ခါလၢကဟဲတၢ်ကစီၣ်တၢ်အိၣ်သးလၢ မ့ၢ်လီၤတိၢ်လီၤဆီလၢတီၤလၢပပှၤကလုာ်ကညီဖိသ့ၣ်တဖၣ်အကျါမ့ၢ်ဂ့ၤ တၢ်အိၣ်သးသ့ၣ်တဖၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်ခါဆူညါန့ၣ်လီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ့ၢ်ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ဆံးတၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢသုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်. ယဆိကမိၣ်နံၤဝဲအံၤ လၢကညီကီၢ်တပၤဒီး ခီဃီၤဝဲဒၣ်ဆူ လါ February 11 သီ 2024 လၢဂီၤတကပၤလံ. ဒီးဆိကမိၣ်ဒီး ပှၤလၢကမၤလၤကပီၤမူးတဆံးတက့ၢ်လၢရူလၢတ့သ့ၣ်တဖၣ်လၢကညီဒီကလုာ်မုၢ်နံၤဒုး တၢ်စးရဲၣ်ကျဲၤဝဲဒၣ်လံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်ဟါလၢအဂ့ၤ ယွၤပာ်ကဲဘၣ်သုကိးဂၤနီၤ တၢ်ဘျုး.